အိၣ်ဆူၣ်အိၣ်ချ့ ခယုၢ်မုၢ်ပၢၢ် ယဒီပုၢ်ဝဲၢ်ကိးဒံနီၢ်ဂၤဒဲး, ယၤဖိသၣ်သုးက့ယဲၢ်လီၤ. ယကဟဲဖးဒီးဒုးနၢ်ဟူလိာ်သး တၢ်ဂ့ၢ်လၢအဘၣ်ဃးဒီး ပှၤဟီၣ်ခိၣ်ဖိအတၢ်အိၣ်တၢ်ဆိးဖဲတၢ်လီၢ်တပူၤဒီးတပူၤ, ဒီး တၢ်ဂ့ၢ်လၢအပူၤကွံာ်အံၤ ယဟဲဖးဒီးတဲနၢ်ဟူလိာ်သးဒီပုၢ်ဝဲၢ် တၢ်ဂ့ၢ်တၢ်ကျိၤလၢအဘၣ်ဃးဒီး ပှၤဟီၣ်ခိၣ်ဖိအဒူၣ်အထၢ, ပှၤဟီၣ်ခိၣ်ဖိန့ၣ်အိၣ်ဝဲဒၣ်သၢကလုာ်န့ၣ်လီၤ. ဒီးခဲခဲအံၤန့ၣ် ယကဟဲဖးဒီးတဲနၢ်ဟူလိာ်သးလၢပှၤဟီၣ်ခိၣ်ဖိအတၢ်အိၣ်တၢ်ဆိးအလီၢ်အကျဲန့ၣ်လီၤ. ဒီး ဒီပုၢ်ဝဲၢ်သရၣ်သမါတနီၤနီၤဒီး ကနၢ်ဟူဘၣ်ကဖးဘၣ် ကလဲၤခီဖျိဘၣ်ဝဲလံ. ဘၣ်ဆၣ်ဒီးပှၤကအိၣ်ဒံးဝဲတနီၤနီၤလၢ တဖးဘၣ်တနၢ်ဟူဘၣ် ဒီး တထံၣ်ဘၣ်ဝဲနီတဘျီန့ၣ် ကအိၣ်ဝဲဒၣ်သ့ၣ်သ့ၣ်န့ၣ်လီၤ. ဒီးလၢယတၢ်ဟဲဖးအဝဲန့ၣ် ဒီပုၢ်ဝဲၢ်လၢကနၣ်ဝဲမုာ်လီၤဒီးကနၣ်, ကနၣ်မ့ၢ်တမုာ် ကနၣ်မ့ၢ်တမုာ်လီၤဒီး လဲၤကပာ်က့ၤကပာ်ယၤနီၤ. ဒီးလၢတၢ်ဂ့ၢ်အဝဲန့ၣ် ပမ့ၢ်ဒိကနၣ်ဘၣ်ဖုးအီၤ ပမ့ၢ် သးအိၣ် ဒီး မၤလိန့ၢ်န့ၣ် ကဲထီၣ်စ့ၢ်ကီးတၢ်ဂံၢ်တၢ်ဘါ, ကဲထီၣ်စ့ၢ်ကီးတၢ်မၤလိတခါလၢ ပတၢ်အိၣ်မူ ပတၢ်လဲၤကျဲအဂီၢ်န့ၣ်လီၤ. ဒီးမ့ၢ်စ့ၢ်ကီးတၢ်မၤလိတခါလၢပသ့ၣ်ညါနၢ်ပၢၢ်ဝဲဒၣ် ပှၤတကလုာ်ဒီးတကလုာ် အတၢ်အိၣ်တၢ်ဆိး, ပသ့ၣ်ညါနၢ်ပၢၢ်ဝဲဒၣ်ထံကီၢ်တဘ့ၣ်ဒီးတဘ့ၣ် အတၢ်ကိၢ်တၢ်ခုၣ် တၢ်မၤအသးန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ အတွၢ်တအိၣ်ဘၣ်, ကနၣ်မ့ၢ်ဂ့ၤ တကနၣ်မ့ၢ်ဂ့ၤနီၤ. ဒီးခဲကနံၣ်အံၤ ယကဟဲဖးဒီးတဲနၢ်ဟူလိာ်သးလီၤ. ဘၣ်ဃးဒီး ပှၤဟီၣ်ခိၣ်ဖိ ပှၤကညီအတၢ်အိၣ်တၢ်ဆိး ဖဲတၢ်လီၢ်တပူၤဒီးတပူၤန့ၣ်လီၤ. ဒီး တၢ်လၢဟီၣ်ခိၣ်ချၢဒီတဘ့ၣ်ညါအပူၤန့ၣ် ထံကီၢ်တဘ့ၣ်ဒီးတဘ့ၣ်အက့ၢ်အဂီၤ ဒီးအတၢ်ကိၢ်တၢ်ခုၣ်န့ၣ် တဒ်သိးလိာ်အသးဘၣ်. ဒ်ပစံးတၢ်အသိးန့ၣ် ထံကီၢ်တနီၤနီၤန့ၣ် ကိၢ်ဝဲ, ဒီးထံကီၢ်တနီၤနီၤန့ၣ် ကခုၣ်ဝဲလီၤ. ဒီးထံကီၢ်တနီၤနီၤန့ၣ် ကပှဲၤဝဲဒီးတၢ်ပၢၢ်ခိၣ်, ဒီးထံကီၢ်တနီၤနီၤဒုး ကပှဲၤဝဲဒီး ကစၢၢ်ကလိ, ကပှဲၤဝဲဒီးတၢ်လူၢ်တၢ်တြီတဖၣ်န့ၣ်လီၤ. ဒီးထံကီၢ်တနီၤနီၤဒုး ကအိၣ်ပှဲၤဝဲဒီးထံကျိထံကွာ်အဒိၣ်အဆံး, ကအိၣ်ပှဲၤဝဲဒီးနိၣ်, ကအိၣ်ပှဲၤဝဲဒီးတပံၤတမါ, ဒီးထံကီၢ်တနီၤနီၤဒုး ကအိၣ်ဘူးအိၣ်တံၢ်ဒီးပီၣ်လဲၣ်ပီၣ်တြီသ့ၣ်တဖၣ်န့ၣ်လီၤ. ဒီးလၢန့ၣ်အမဲာ်ညါန့ၣ် ပကထံၣ်ဘၣ်စ့ၢ်ကီး ဆၣ်ဖိကီၢ်ဖိ သ့ၣ်ဧိၤဝၣ်ဧိၤ, ဒီးတၢ်မုၢ်တၢ်ဘိ အိၣ်ဝဲဒၣ်အကလုာ်ကလုာ် လၢဟီၣ်ခိၣ်ချၢဒီး ပသ့ၣ်ညါဘၣ်စ့ၢ်ကီးလီၤ. ဆၣ်ဖိကီၢ်ဖိ သ့ၣ်ဝၣ်ဒီးတၢ်မုၢ်တၢ်ဘိသ့ၣ်တဖၣ်န့ၣ် အိၣ်လၢဟီၣ်ခိၣ်ချၢဒီတဘ့ၣ်ညါန့ၣ် အဝဲသ့ၣ်န့ၣ် လီၤဆီလိာ်အသးန့ၣ်လီၤ. ခီဖျိသးလၢ ထံကီၢ်တၢ်ကိၢ်တၢ်ခုၣ် ထံကီၢ်အတၢ်အိၣ်သးန့ၣ် လီၤဆီလိာ်အသးအဃိ ဆၣ်ဖိကီၢ်ဖိဒီး တၢ်မုၢ်တၢ်ဘိသ့ၣ်တဖၣ်န့ၣ် လီၤဆီလိာ်စ့ၢ်ကီးအသးန့ၣ်လီၤ. ဒ်န့ၣ်အသိးလီၤ, ဟီၣ်ခိၣ်ချၢအံၤန့ၣ် မ့ၢ်စ့ၢ်ကီးပှၤဟီၣ်ခိၣ်ဖိ အတၢ်အိၣ်တၢ်ဆိး ဒီး အတၢ်ဖံးအီၣ်မၤအီၣ်အလီၢ်အကျဲသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးပှၤဟီၣ်ခိၣ်ဖိအတၢ်အိၣ်တၢ်ဆိး ဒီး အတၢ်အိၣ်မူအိၣ်ဂဲၤန့ၣ် ဒီးအတၢ်လုၢ်အီၣ်နီၢ်ခိသးသမူန့ၣ် တဒ်သိးလိာ်အသးဘၣ်, လီၤဆီလိာ်အသးန့ၣ်လီၤ. လၢန့ၣ်အမဲာ်ညါန့ၣ် ဆၣ်ဖိကီၢ်ဖိတနီၤနီၤန့ၣ် ထီၣ်ကစၢၢ်လီၤကလိကသ့, ဒီးဆၣ်ဖိကီၢ်ဖိလၢအထီၣ်ကစၢၢ်လီၤကလိသ့သ့ၣ်တဖၣ်န့ၣ် အိၣ်ဆိးဝဲဒၣ်လၢကစၢၢ်အဒီခိၣ် လၢကစၢၢ်လၢအထီၣ်ထီကတၢၢ်န့ၣ်လီၤ. ဘၣ်ဆၣ်ဒီးဆၣ်ဖိကီၢ်ဖိတနီၤနီၤန့ၣ် ဟးဝဲသ့ဒၣ်လၢတၢ်ပၢၢ်ခိၣ်ဒီး ဆၣ်ဖိကီၢ်ဖိသ့ၣ်တဖၣ်န့ၣ် အိၣ်ဆိးဝဲဒၣ်လၢပၢၢ်ထံးလၢတၢ်လီၢ်လၢအမ့ၢ်တၢ်ပၢၢ်ခိၣ်န့ၣ်လီၤ. ဒီးဆၣ်ဖိကီၢ်ဖိ ကအိၣ်ဒံးဝဲတနီၤနီၤ လၢအထီၣ်သ့ၣ်သ့ ယူၤထံသ့, ဒီးဆၣ်ဖိကီၢ်ဖိသ့ၣ်တဖၣ်အံၤန့ၣ် လၢအထီၣ်သ့ၣ်သ့သ့ၣ်တဖၣ်န့ၣ် အိၣ်ဆိးဝဲဒၣ်လၢသ့ၣ်ခံဝၣ်ခံ, သူအတၢ်အိၣ်တၢ်ဆိးအလီၢ်လၢသ့ၣ်ခံဝၣ်ခံန့ၣ်လီၤ. မ့မ့ၢ်ဆၣ်ဖိကီၢ်ဖိတနီၤနီၤလၢအပိာ်ထံသ့သ့ၣ်တဖၣ်န့ၣ် အိၣ်ဆိးဝဲဒၣ်လၢထံကျိနိၣ် ဒီးပီၣ်လဲၣ်ပီၣ်တြီသ့ၣ်တဖၣ်န့ၣ်လီၤ. ခီဖျိလၢ ဆၣ်ဖိကီၢ်ဖိသ့ၣ်တဖၣ်အံၤ ပိာ်ထံသ့ယူၤထံသ့အဃိ အဝဲသ့ၣ်န့ၣ် ကဘၣ်အိၣ်ဆိးဝဲဒၣ်လၢ ပီၣ်လဲၣ်ပီၣ်တြီဒီး ထံကျိထံကွာ်အပူၤသ့ၣ်တဖၣ်န့ၣ်လီၤ. ဒ်န့ၣ်အသိးစ့ၢ်ကီးလီၤ. ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အတၢ်အိၣ်တၢ်ဆိး ဒီး အတၢ်လုၢ်အီၣ်လုၢ်အီအသးသမူန့ၣ် တဒ်သိးလိာ်အသးဘၣ်. အဝဲသ့ၣ်သ့ၣ်တဖၣ်န့ၣ် ဒုးကဲထီၣ်ဝဲဒၣ်တၢ်မုၢ်တၢ်ဘိ ဒီးဆၣ်ဖိကီၢ်ဖိအကလုာ်ကလုာ်တနီၤနီၤလၢ အတၢ်အီၣ်တၢ်အီအဂီၢ်, ဒီး ဃုထၢအတၢ်အိၣ်တၢ်ဆိးအလီၢ်, ဂ့ၤန့ၢ်ဒံးဆၣ်ဖိကီၢ်ဖိအတၢ်အိၣ်တၢ်ဆိးအလီၢ်န့ၣ်လီၤ. ခီဖျိသးလၢ ပှၤကညီတကလုာ်ဒီးတကလုာ်န့ၣ် အတၢ်အိၣ်တၢ်ဆိး အတၢ်ဖံးအီၣ်မၤအီၣ်န့ၣ် တဒ်သိးလိာ်သးဘၣ်. ဒီး ပှၤကညီသ့ၣ်တဖၣ်န့ၣ် တနီၤနီၤန့ၣ် လုၢ်အီၣ်အသးသမူလၢ တၢ်မုၢ်တၢ်ဘိ, လုၢ်အီၣ်အသးသမူလၢဆၣ်ဖိကီၢ်ဖိ, ဒီး အဝဲသ့ၣ်န့ၣ် ခီဖျိသးလၢလုၢ်အီၣ်အသးသမူလၢတၢ်မုၢ်တၢ်ဘိ, လုၢ်အီၣ်အသးသမူလၢတၢ်ဃုစဲးအီၣ်ခးအီၣ်တၢ်မံၤလၢ်သ့ၣ်တဖၣ်အဃိသတးဒီး မ့ၢ်ပှၤလၢအအိၣ်ဒီးတၢ်သ့ၣ်ညါလၢအထီ, အိၣ်ဒီးတၢ်သ့ၣ်ညါလၢအတၢ်အိၣ်တၢ်ဆိးအလီၢ်, ဒီးအဝဲသ့ၣ်န့ၣ် ဃုထၢဝဲဒၣ်အတၢ်အိၣ်တၢ်ဆိးအလီၢ်အကျဲန့ၣ် ဂ့ၤန့ၢ်ဒံးဆၣ်ဖိကီၢ်ဖိအိၣ်အလီၢ်သ့ၣ်တဖၣ်န့ၣ်လီၤ. ဒီးလၢအခီၣ်ထံးန့ၣ် ပှၤသ့ၣ်တဖၣ်အံၤ အဝဲသ့ၣ်ဃုဒီးလုၢ်အီၣ်အသးသမူလၢ သ့ၣ်သၣ်ဝၣ်ဖျိ, သ့ၣ်တံၢ်ဝၣ်ဘီၣ်တဖၣ်န့ၣ်လီၤ. ဒီးအခါခဲအံၤဒၣ်လဲာ်န့ၣ် ပကထံၣ်ဘၣ်စ့ၢ်ကီး ပှၤအိၣ်ဒံးဝဲတနီၤနီၤ အိၣ်ဝဲဒၣ်လၢမှံခိၣ်သိၣ်လၣ်, ဒီးအဝဲသ့ၣ်တဖၣ်န့ၣ် လုၢ်အီၣ်အသးသမူလၢ သ့ၣ်သၣ်ဝၣ်ဖျိ ဒီးသ့ၣ်တံၢ်ဝၣ်ဘီၣ်တဖၣ်န့ၣ်လီၤ. ဘၣ်ဆၣ်ဒီး ပှၤတဖၣ်အံၤန့ၣ် တအိၣ်အါလၢ်ကဲၣ်ဆိး ဒ်သိးလၢညါလၢပျၢၤအသိးလၢၤဘၣ်. မ့မ့ၢ်တခီန့ၣ် ဆံးလီၤစှၤလီၤဝဲဒၣ်န့ၣ်လီၤ. ဒီးပှၤကညီ ပှၤကလုာ်လၢအအိၣ်ဆိးဝဲဒၣ်လၢ ထံကျိနိၣ် ဒီးပီၣ်လဲၣ်အကခိၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ် ဃုဒီးလုၢ်အီၣ်အသးသမူလၢ တၢ်ဖီအီၣ်ဒ့ၣ်ဖီအီၣ်ညၣ် အတၢ်ဖံးအီၣ်မၤအီၣ်န့ၣ်လီၤ. မ့မ့ၢ်ပှၤကညီလၢအအိၣ်ဆိးဝဲဒၣ်လၢဆၣ်ဖိကီၢ်ဖိအိၣ်အါအလီၢ်တဖၣ်န့ၣ် လုၢ်အီၣ်အသးသမူလၢ တၢ်လူၤဃုမၤသံဝဲဒၣ်တၢ်မံၤလၢ်သ့ၣ်တဖၣ်န့ၣ်လီၤ. ဒီးတုၤမ့ၢ်ပှၤသ့ၣ်တဖၣ်အံၤန့ၣ် တလူၤဃုမၤသံလၢဆၣ်ဖိကီၢ်ဖိ လၢအအီၣ်တပံၤတမါတဖၣ်ဘၣ်ဒီး မ့မ့ၢ်တခီန့ၣ် အဝဲသ့ၣ်န့ၣ် လူၤဃု ဒီးဖီၣ်မူဒံးဝဲဒၣ် ဆၣ်ဖိကီၢ်ဖိတဖၣ်ဝံၤဒီး ဘုၣ်ဘှါက့ၤဝဲဒၣ်န့ၣ်လီၤ. ပထံၣ်သ့ၣ်ညါဘၣ်လၢအဝဲသ့ၣ်တဖၣ်န့ၣ် န့ၢ်ဘျုးအါထီၣ်ဒိၣ်န့ၢ်ဒံး အဝဲသ့ၣ်လူၤဃုမၤသံဝဲဒၣ်တၢ်မံၤလၢ်လၢအသးသမူ လၢအအီၣ်ဝဲဒၣ်တပံၤတမါသ့ၣ်တဖၣ်န့ၣ်လီၤ. အဂ့ၢ်ဒ်အံၤ, တုၤမ့ၢ်အဝဲလူၤဖီၣ်မူဒံးဝဲဒၣ်ဆၣ်ဖိကီၢ်ဖိသ့ၣ်တဖၣ်အဃိသတးဒီး ဘုၣ်ဘှါမၤဘှါဝဲတၢ်မံၤလၢ်သ့ၣ်တဖၣ်အံၤဝံၤဒီး တုၤမ့ၢ်တၢ်မံၤလၢ်သ့ၣ်တဖၣ်အံၤ အဖိဖှံလီၤ ဒီးဂုၤထီၣ်ပသီထီၣ်ဒီး န့ၢ်ဘျုးဝဲ လၢအတၢ်သူတၢ်စွဲအဂီၢ်, န့ၢ်ဘျုးဝဲလၢအတၢ်အီၣ်တၢ်အီ ဒီး တၢ်အဂ့ၢ်အဂီၢ် ညီဒိၣ်န့ၢ်ဒံးလၢ ကဘၣ်ဟးလူၤဃုခးဝဲဒၣ်တၢ်မံၤလၢ်သ့ၣ်တဖၣ်န့ၣ်လီၤ. ဒီးပှၤလၢအဘုၣ်ဝဲဒၣ် တၢ်မံၤလၢ်သ့ၣ်တဖၣ်အံၤန့ၣ် အါတက့ၢ်န့ၣ် ပှၤသ့ၣ်တဖၣ်အံၤန့ၣ် အဝဲအိၣ်ဆိးဝဲဒၣ်ထံကီၢ်လၢတပံၤတမါ, အိၣ်ဆိးဝဲဒၣ်ထံကီၢ်လၢတပံၤတမါ နီၢ်ဖိမံၤဖိအိၣ်အါလီၢ်တဖၣ်န့ၣ်လီၤ. ဒီးပမ့ၢ်ထံၣ်ဘၣ်ကဒီးလၢ ပှၤလၢအသ့ၣ်ညါနၢ်ပၢၢ်တၢ်လၢတၢ်ဖျးဟီၣ်ခိၣ် လၢတၢ်ကသူၣ်ကဖျးဝဲတၢ်မုၢ်တၢ်ဘိ လၢအဝဲသ့ၣ်ကအီၣ်ဒီး ကမၤအတၢ်ကူတၢ်ကၤအဂီၢ်န့ၣ် ပသ့ၣ်ညါလၢအဝဲသ့ၣ်န့ၣ် အတၢ်သ့ၣ်ညါနၢ်ပၢၢ် ဒီးအလုၢ်အလၢ်အဃံအလၤသ့ၣ်တဖၣ်န့ၣ် အါထီၣ်ဝဲဒၣ်န့ၣ်လီၤ. ဒီးအဝဲသ့ၣ်သ့ၣ်တဖၣ်န့ၣ် နၢ်ပၢၢ်စ့ၢ်ကီးဝဲဟီၣ်ခိၣ်အညၣ်ထံး ဒီးတၢ်ကိၢ်တၢ်ခုၣ်ဒ်လဲၣ်တကလုာ်ဒီးတကလုာ် လၢထံကီၢ်တဘ့ၣ်ဒီးတဘ့ၣ်အပူၤန့ၣ် ကြၢး ဒီးဘၣ်လိာ်ဒီးတၢ်မုၢ်တၢ်ဘိဒ်လဲၣ်တကလုာ်ဒီးတကလုာ်န့ၣ် နၢ်ပၢၢ်စ့ၢ်ကီးဝဲဒၣ်တၢ်သူၣ်တၢ်ဖျးအဂ့ၢ်အကျိၤအါထီၣ် ဒီးမၤဂ့ၤထီၣ်ဝဲဒၣ်န့ၣ်လီၤ. အဝဲသ့ၣ်သ့ၣ်တဖၣ်န့ၣ် နၢ်ပၢၢ်အါထီၣ်စ့ၢ်ကီးဝဲ လၢတၢ်မုၢ်တၢ်ဘိဒ်လဲၣ်တကလုာ် ဂ့ၤဒီးကြၢး လၢတၢ်အီၣ်တၢ်အီအဂီၢ် ဒီးတၢ်မုၢ်တၢ်ဘိလၢအမံၤလၢ်သ့ၣ်တဖၣ်န့ၣ် လဲၤဟံးန့ၢ်ဝဲ ဒီးဟဲက့ၤဒုးကဲထီၣ်က့ၤဝဲလၢအဒၢ ဒီးအဝဲသ့ၣ်န့ၣ် ကတဲာ်ကတီၤမၤဂ့ၤထီၣ်က့ၤဝဲ အတၢ်သူၣ်တၢ်ဖျးအလီၢ်အကျဲ ဒီးတၢ်သူတၢ်သၣ်သ့ၣ်တဖၣ်န့ၣ် ဖီထီၣ်သၣ်ထီၣ်ဂုၤထီၣ်ပသီထီၣ် ဒီးတၢ်သူတၢ်သၣ်အထံအနိအထွံၣ်အစီသ့ၣ်တဖၣ်န့ၣ် ဂ့ၤထီၣ်ဒီး ကဲဘျုးကဲဖှိၣ်လၢအဝဲသ့ၣ်အဂီၢ်န့ၣ်လီၤ. ဝံၤဒီးန့ၣ် အဝဲသ့ၣ်သ့ၣ်တဖၣ်န့ၣ် နၢ်ပၢၢ်စ့ၢ်ကီးဝဲလၢ ကပံာ်လၢာ်လ့ တၢ်ထူးတၢ်တီၤ တၢ်လုၢ်ဒိၣ်ပှ့ၤဒိၣ် လၢအမ့ၢ်ဝဲဒၣ်ဟီၣ်ခိၣ်အသိ ဒ်ပစံးတၢ်အသိးန့ၣ် လၢၢ်သၢၣ်လၣ် လၢၢ်ဂီၤ လၢၢ်ဝါ ပှာ်သူပှာ်ဝါ ထူစ့ဒီး စ့ဘီစ့ဂီၤ လၢအအိၣ်လၢဟီၣ်ခိၣ်အဖီလာ်သ့ၣ်တဖၣ်န့ၣ် ကဲထီၣ်ဝဲအဝဲသ့ၣ်အတၢ်မၤစၢၤ ကဲထီၣ်ဝဲအဝဲသ့ၣ်အတၢ်သူတၢ်စွဲလၢအတၢ်အိၣ်မူအဂီၢ်န့ၣ်လီၤ. ဒီးလၢခံကတၢၢ်န့ၣ် တုၤမ့ၢ်ပထံၣ်ဘၣ်လၢပှၤတဂၤဒီးတဂၤန့ၣ် မၤပနံာ်တၢ်ကၤ အဝဲသ့ၣ်န့ၣ် အဆိကတၢၢ်န့ၣ် မၤဝဲဒၣ်ပနံာ်တၢ်ကၤ လၢသဝီတဖျၢၣ်ဒီးတဖျၢၣ်အဘၢၣ်စၢၤန့ၣ်လီၤ. ဝံၤဒီး မၤဝဲဒၣ်လၢ ထံကီၢ်လၢအအိၣ်ယံၤလိာ်အသး တဘ့ၣ်ဒီးတဘ့ၣ် ထံကီၢ်လၢအအိၣ်ဘူးလိာ်အသးမ့ၢ်ဂ့ၤ, ဒီးထံကီၢ်လၢအအိၣ်ကၠိလိာ်အသးတဘ့ၣ်ဒီးတဘ့ၣ်အဘၢၣ်စၢၤန့ၣ် ပသ့ၣ်ညါဘၣ်လၢအဝဲသ့ၣ် နၢ်ပၢၢ်ဒိၣ်ထီၣ်အါထီၣ်ဝဲဆူညါ ဒီးအဝဲသ့ၣ်ရ့လိာ်အသးယၤခီယၤခီ, ဒီးအဝဲသ့ၣ်သ့ၣ်တဖၣ်န့ၣ် သ့ၣ်ညါစ့ၢ်ကီးဝဲလၢ အမ့ၢ်တၢ်မၤစၢၤလိာ်သးသကိးသကိး လၢအတၢ်အိၣ်မူအိၣ်ဂဲၤ ဒီးလၢအတၢ်လုၢ်အီၣ်နီၢ်ခိသးသမူအဂီၢ်န့ၣ်လီၤ. ဒီး တၢ်ကဲထီၣ်တၢ်မၤစၢၤလိာ်သးသကိးသကိးတမံၤအံၤန့ၣ် တမ့ၢ်ထဲလၢဒူသဝီတဖျၢၣ်ဃီ, တမ့ၢ်ထဲလၢထံကီၢ်တဘ့ၣ်ဃီအပူၤဘၣ်. မ့မ့ၢ်ခီကဲထီၣ်တၢ်မၤစၢၤလၢ ထံကီၢ်တဘ့ၣ်ဒီးတဘ့ၣ် လၢ အမၤစၢၤလိာ်သး, ဒီးမ့ၢ်စ့ၢ်ကီးထံကီၢ်တဘ့ၣ်တဘ့ၣ်လၢအအိၣ်ယံၤလိာ်သး မၤဝဲဒၣ်မုၢ်ကျိၤဝဲၤကွာ်, ဒီးဝံၤအလီၢ်ခံန့ၣ် မ့ၢ်စ့ၢ်ကီးထံကီၢ်ကိးဘ့ၣ်ဒဲး လၢအအိၣ်လၢဟီၣ်ခိၣ်ချၢဒီတမံၤညါအဂီၢ်န့ၣ်လီၤ. ခီဖျိသးဝဲမၤဝဲဒၣ်မုၢ်ကျိၤဝဲၤကွာ်, ဒီးမုၢ်ကျိၤဝဲၤကွာ် တၢ်ကူၣ်လဲၤမၤကၤဒိၣ်ထီၣ်အါထီၣ်ဒီး ဘၣ်တၢ်စိာ်ဆှၢအီၤလၢထံကီၢ်တဘ့ၣ်ဒီးတဘ့ၣ်, ဘၣ်တၢ်ဆှၢဆူထံကီၢ်တဘ့ၣ်န့ၣ် ဝံၤအလီၢ်ခံဒီး ဘၣ်တၢ်ဆှၢစ့ၢ်ကီးလၢထံကီၢ်အဂၤတဘ့ၣ် ဝံၤတဘ့ၣ် လၢခံကတၢၢ်န့ၣ် မုၢ်ကျိၤဝဲၤကွာ်ဝဲန့ၣ် လဲၤတရံးအသးသကုၤဟီၣ်ခိၣ်ဒီဘ့ၣ်န့ၣ်လီၤ. ဒီးခဲအံၤန့ၣ် ပှၤဟီၣ်ခိၣ်ဖိအဒူၣ်အထၢ လၢအအိၣ်ဝဲဒ်လဲၣ်ဒ်လဲၣ်, ဒီးပှၤဟီၣ်ခိၣ်ဖိလၢအလီၤပြံလီၤပြါလၢဟီၣ်ခိၣ်ချၢ, ဒီးအက့ၢ်အဂီၤမၤအသးဒ်လဲၣ်ဒ်လဲၣ်န့ၣ် ပသ့ၣ်ညါဘၣ်လံန့ၣ်လီၤ. ဒ်သိးလၢယတဲတ့ၢ်အသိးလီၤ, တၢ်လၢအခီၣ်ထံးန့ၣ် ပှၤဟီၣ်ခိၣ်ဖိန့ၣ် အိၣ်ဝဲဒၣ်တဒူၣ်တထၢလီၤ. ဘၣ်ဆၣ်ဒီးလၢခံန့ၣ် ဘၣ်တၢ်နီၤဖးအီၤ သၢကဒူၣ်, သၢကလုာ်လၢအမ့ၢ်ဝဲဒၣ် ပှၤဝါဖံးဖိ, ခံကလုာ်လၢအမ့ၢ်ဝဲဒၣ်ပှၤဘီဖံးဖိ, သၢတကလုာ်အီၤဒ်မ့ၢ်ဝဲဒၣ် ပှၤသူဖံးဖိန့ၣ်လီၤ. ဒီးလၢပှၤသ့ၣ်တဖၣ်အံၤ တကလုာ်ဒီးတကလုာ်န့ၣ် အဝဲသ့ၣ်န့ၣ် လီၤမုၢ်ပြံပြါ လီၤမုၢ်လီၤဖးဝဲဒၣ်န့ၣ်လီၤ. ဒီးလၢအတၢ်လီၤမုၢ်ပြံပြါ အတၢ်လီၤမုၢ်လီၤဖးဝံၤအလီၢ်ခံဒီး တဂၤလၢအတၢ်အိၣ်တၢ်ဆိး, တဂၤလၢအတၢ်ဖံးအီၣ်မၤအီၣ်, တဂၤလၢအတၢ်လုၢ်အီၣ်နီၢ်ခိသးသမူန့ၣ် တဒ်သိးလိာ်အသးဘၣ်န့ၣ်လီၤ. ဒီးလၢခံန့ၣ် အဝဲအတၢ်မၤဝဲဒၣ်မုၢ်ကျိၤဝဲၤကွာ် လၢသဝီတဖျၢၣ်ဒီးတဖျၢၣ်, ဝံၤဒီးလၢထံကီၢ်တဘ့ၣ်ဒီးတဘ့ၣ်, ထံကီၢ်တဘ့ၣ်ဒီးတဘ့ၣ်ဝံၤအလီၢ်ခံဒီး အဝဲမၤစ့ၢ်ကီးဝဲဒၣ်လၢဟီၣ်ခိၣ်ချၢဒီတဖျၢၣ်န့ၣ်လီၤ. အဝဲမ့ၢ်ဝဲဒၣ်ပှၤဟီၣ်ခိၣ်ဖိအတၢ်အိၣ်မူအိၣ်ဂဲၤလၢဟီၣ်ခိၣ်ချၢအံၤန့ၣ်လီၤ. ဒီးယတၢ်ဟဲဖးဝဲဒၣ် ပှၤကညီအတၢ်အိၣ်တၢ်ဆိးလၢတၢ်လီၢ်တပူၤဒီးတပူၤန့ၣ် ကတၢၢ်ဝဲဒၣ်ဖဲဖဲအံၤန့ၣ်လီၤ. ဒီပုၢ်ဝဲၢ်လၢ မ့ၢ်ဒိကနၣ်သ့ၣ်တဖၣ်န့ၣ် ကကဲထီၣ်တၢ်ဂံၢ်တၢ်ဘါလၢအဂီၢ်, ဒီးကကဲထီၣ်စ့ၢ်ကီးတၢ်မၤလိတခါလၢအဝဲသ့ၣ်အဂီၢ်န့ၣ်လီၤ. ဒီးတၢ်ဂ့ၢ်အဝဲအံၤတမ့ၢ်စ့ၢ်ကီးတၢ်လၢ တၢ်တဲမုာ်နၤဘၣ်, မ့ၢ်စ့ၢ်ကီးတၢ်မၤလိတခါလၢ ပတၢ်အိၣ်မူတၢ်လဲၤခီဖျိ ပကဃုသ့ၣ်ညါ ဒီးတၢ်လုၢ်အီၣ်နီၢ်ခိသးသမူ လၢထံကီၢ်ဒီးတဘ့ၣ်တဘ့ၣ်အတၢ်လုၢ်အီၣ်နီၢ်ခိသးသမူန့ၣ်လီၤ. အဝဲမ့ၢ်ဝဲဒၣ် ဖိသၣ်သုးက့ယဲၢ်အတၢ်ဟဲတဲဒီးမၤလိစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်အဝဲအံၤကတၢၢ်ဝဲဒၣ်ဖဲဖဲလီၤ. ခါဆူညါယကဟဲတဲ ဒီးမၤလိ ဒီးမၤယုာ်လိာ်သး တၢ်ဂ့ၢ်လၢအဘၣ်ဃးဒီး ပှၤဟီၣ်ခိၣ်ဖိအတၢ်အိၣ်တၢ်ဆိးလၢဟီၣ်ခိၣ်ချၢန့ၣ်လီၤ. ပှၤဟီၣ်ခိၣ်ဖိအတၢ်အိၣ်တၢ်ဆိးလၢကစၢၢ်ဒီခိၣ်န့ၣ်လီၤ. ခဲကနံၣ်အံၤယကစံးလၢ မ်တၢ်ဃူတၢ်ဖိးအိၣ်ဒီးယပှၤကလုာ်ကညီဖိကိးဒံနီၢ်ဂၤဒဲးတက့ၢ်. တၢ်ဘျုးလီၤ. ယွၤဆိၣ်ဂ့ၤ.